ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤ လါအီကူးအသီ 20 နီၤ, 2024 နံၣ်န့ၣ် ထံၣ်သးယဝဲကညီတၢ်ကစီၣ်န့ၣ်လီၤ. ဒီးတနံၤညါအံၤ တဲဘၣ်တၢ်ကစီၣ်အခိၣ်တီအိၣ်ဝဲဒၣ်လွံၢ်ထံၣ်နီၤ, တၢထံၣ်န့ၣ် သုးက့လွံၢ်နီၤ ဖဲကၠိစူၣ် ဒီးနီၤ လၢသံဖြူဇရပ် တၢ်လီၢ်ခံတီၤန့ၣ် ဒုၣ်ဒါသုးမီၤစိရိၤဒီး အပှၤပျူစောထီးအသုးကျိၤန့ၣ် တၢ်နုာ်ခးအီၤန့ၣ် သံဝဲဒၣ်ခဲလၢာ်ခွံဂၤ တၢ်ကစီၣ်ပာ်ဖျါနီၤ. ဒီးသုးက့ခံနီၤ တီအူကီၢ်ဆၣ် မ့ၢ်ဝဲဒၣ်လၢအိၣ်တွဲနီၤ ကွဲပှဲၤ တီအူဒီးထီတထူၣ် သဝီသ့ၣ်တဖၣ်န့ၣ် နုာ်နၤန့ၣ် ဒုၣ်ဒါနုာ်လီၤဖီၣ်ဆူၣ်ဝဲဒၣ်သးစၢ်ဖိဒီးမၢဝဲအတၢ်ကဲသုးမး တၢ်ကစီၣ်ပာ်ဖျါနီၤ. ဒီးသၢခါတခါန့ၣ် မ့ၢ်လၢသုးက့ဃုအနါကွ့နီၤ ဒီးလိၣ်ရှါသဝီ ဒုၣ်ဒါကဘီယူၤဟဲခးလီၤတၢ်ဆူၣ်ဆူၣ်ကလဲာ် တၢ်ကစီၣ်ပာ်ဖျါနီၤ. လွံၢ်ခါတခါန့ၣ်မ့ၢ်လၢ UN OCHA နီၤ ပှၤဘၣ်မူဘၣ်ဒါန့ၣ် ထံၣ်လိာ်သးဒီး သုးကီၣ်ကးလၢတၢ်မၤစၢၤပှၤဂ့ၢ်ဝီတၢ်လိၣ်ဘၣ်အဂီၢ် ထံၣ်လိာ်သးလၢန့ၣ်ပံၤဒီးနီၤ တၢ်ကစီၣ်ပာ်ဖျါမ့ၢ်တခါနီၤ. ဒီးတဲဆၢလၢသုးက့ အဝဲဒၣ်သုးက့လွံၢ်လီၤနီၤ. ဖဲတနီသရံၣ်ကီၢ်ဒိၣ်နီၤ ဖဲကၠိစူၣ်ကီၢ်ဆၣ်တီပျါကၠံ သဝီအကရူၢ်ပူၤဒီး ဒီးမ့ခီစ့ပျါသဝီနီၤ ပျူစောထီးဒီး ဒုၣ်ဒါစံၣ်သ့ၣ်တဖၣ်လဲၤ လဲၤဟးထၢဘၣ်သုးမးနီၤ, ဘၣ်လဲၤဟးထၢသုး ဟးထၢသုး ထၢဖှိၣ်သုး မ့ၢ်ဝဲဒၣ်အခိၣ်ဒိၣ်ဂၤဒီး မံၤဒၣ်လၢနီၢ်မ့နီၤ, နီၢ်မ့ဒီး ပျူစောထီး အဝဲတဂၤန့ၣ် မံၤလၢကဲစ့အီၤနီၤ, တၢ်နုာ်လီၤခးဝဲအဃိန့ၣ် သံဝဲဒၣ်န့ၣ်လီၤနီၤ. ဖဲမဟါလါအီကူး 19 သီနီၤ ဒီးမုၢ်ဟါခလီၤ 6 နၣ်ရံၣ်အဆၢကတီၢ် ဖဲကၠိစူၣ်ကီၢ်ဆၣ် တီပျါကၠံသဝီအကရူၢ်ပူၤဒီးန့ၣ် မ့ပျါစ့သဝီနီၤ ပျူစောထီးအခိၣ်ခံဂၤန့ၣ်မးနီၤ, ဘၣ်လၢဟးထၢဝဲဒၣ် ပှၤသုးဖိနီၤ, ပှၤခံဂၤန့ၣ် တၢ်လဲၤနုာ်လီၤခးသံကွံာ်အီၤန့ၣ်လီၤနီၤ. ပှၤလဲၤနုာ်လီၤန့ၣ် ပှၤကလဲၤဖီၣ်မးနီၤ, ပှၤလဲၤဖီၣ်ဘၣ်ဆၣ်နာ်က့န့ၣ် အဝဲခီၣ်ဆၢဝဲကဲန့ၣ်အဃိန့ၣ် ပှၤတၢ်ဘၣ်တၢ်ခးသံအီၤန့ၣ်လီၤနီၤ. ပှၤလၢအသံ ပျူစောထီးအခိၣ်န့ၣ် အဝဲဒၣ် သဝီသ့ၣ်တဖၣ်န့ၣ်မး သဝီခံဖျၢၣ်န့ၣ် မ့ၢ်ဝဲဒၣ်လၢဟးထၢဝဲဒၣ်သုးဖိသ့ၣ်ဖိနီၤ, ပှၤဟ့ၣ်ပလီၢ်ခဲအံၤခဲလံနီၤ, ပှၤတၢ်လၢတဘၣ်ဟးထၢသုးတဂ့ၤနီၤ, တၢ်ဝဲသ့ၣ်ဂၤမၤဒ်သိးမီၤစိရိၤကဲမီၤစိရိၤပှၤအဃိန့ၣ်ဒီး ပှၤမၢအီၤဒီး အဝဲကဘၣ်ဟးထၢဝဲနီၤ, ကဲန့ၣ်န့ၣ် ပှၤတဲန့ၢ်ဝဲခဲအံၤ ပှၤနုာ်လီၤဖီၣ်ဒီး ခီၣ်ဆၢပှၤဒီးတၢ်ရှဲလဲၣ်မၤဘျီန့ၣ် အဝဲတဂၤန့ၣ်မံၤလၢ နီၢ်မ့ၢ်န့ၣ်နီၤ, နီၢ်မ့ၢ်ဒီးပှၤကညီမုာ်မးနီၤ, သုးက့လီၢ်မးနီၤ ပှၤကညီတၢ်လီၤ, တနီၤနီၤပှၤကညီတဂ့ၤကမၤလၢမီၤစိရိၤကတၢ်မၤနီၤ, တၢ်အိၣ်လၢမီၤစိရိၤအဝၤပယီၤဒံးဧါ ကန့ၣ်တၢ်လဲၤနုာ်လီၤခးဝဲဒၣ် တၢ်ဖံးန့ၣ်သ့ၣ်တဖၣ်မ့ၢ်ဝဲဒၣ်လၢ ကၠိစူၣ်နီၤ, အဝဲဒၣ်ကမျၢၢ်တၢ်လီၢ်သုးမုၢ်ဒိၣ်အသုးပာ်ဖှိၣ်မးနီၤ, လဲၤမၤန့ၣ်တဘၣ်ဃးဒီးဒူဖိတဝီဖိတၢ်မၤနီတမံၤဘၣ်နီၤ, မ့ၢ်ဝဲလၢသုး လၢကၠိစူၣ် ကမျၢၢ်ဒီသဒၢသုးတၢ်ဖံးတၢ်မၤန့ၣ်လီၤနီၤ, အဝဲပာ်ဖျါဝဲဒၣ်နီၤ. ဒီးလၢတလၢၤကီၢ်စဲၣ် ပဝဲဒၣ်ဖဲသံဖြူဇရပ်ဝ့ၢ် ယဲဒကိၣ်သဝီ သီခါဖၠၣ်န့ၣ် အဝဲထံၣ်န့ၣ် ဒုၣ်ဒါသုးမီၤစိရိၤန့ၣ် ဟဲနုာ်လီၤအိၣ် အိၣ်ဝဲဒၣ်ဖဲတၢ်လီၢ်န့ၣ်မး, တၢ်လဲၤခးအီၤဒီး drone မ့ၣ်ပိၢ်အဃိန့ၣ် သံဝဲဒၣ်နွံဂၤနီၤ, မ့ၢ်ဝဲလၢ အဘီကစၢၢ်သူသုးကျိၤစံးဝဲဒၣ်န့ၣ်လီၤနီၤ. ဖဲအပူၤကွံာ်လါအီကူး 19 သီ မုၢ်ဟါလီၤ 9 နၣ်ရံၣ်အဆၢကတီၢ်နီၤ, ဖဲသံဖြူဇရပ်ဝ့ၢ်နီၤ သံဖြူဇရပ်ကီၢ်ဆၣ်ဖဲယဲဒကိၣ်သဝီသီခါဖၠၣ်အဂီၤထံးန့ၣ် ဒုၣ်ဒါသုးမီၤစိရိၤန့ၣ် အသုးကျိၤဟဲထီၣ်အိၣ်ဆ့ၣ်နီၤလီၤဝဲဖဲန့ၣ် အဆၢကတီၢ်န့ၣ် တၢ်လဲၤနုာ်ခးဒီး drone န့ၣ် သံဝဲဒၣ်နွံဂၤန့ၣ်လီၤနီၤ. တၢ်လဲၤနုာ်ခးဝဲဒၣ် ဒုၣ်ဒါသုးမီၤစိရိၤန့ၣ် မ့ၢ်ဝဲဒၣ်လၢကမျၢၢ်တၢ်ဒီသဒၢသုးမုၢ်ဒိၣ်လၢ အဝဲဒၣ်ကလံၤထံးသုးလီၢ်ကဝီၤနီၤ, အသုးဒ့သၢ မ့ၢ်ဝဲလၢကစၢၢ်သူသုးကျိၤနီၤ, P2 9906 အသုးကျိၤဃုာ်ဒီး ပဝဲဒၣ် KNLA ကညီထူၣ်ဖျဲးသုးမုၢ်ဒိၣ်သုးက့ဃုနီၤ, အသုးရ့ၣ် 27 ပာ်ဖှိၣ်မၤသကိးဝဲဒၣ်န့ၣ်လီၤနီၤ. ဒီးဒုၣ်ဒါသုးမီၤစိရိၤတခီန့ၣ် ခးဆၢကဒါပှၤဒီးကျိဖိကျိ ခးကၠိဟီၣ်က့ၤပှၤဒီးကျိဖးဒိၣ်အိၣ်ဝဲဒၣ်နီၤ, အိၣ်ဝဲဒၣ်န့ၣ်လီၤနီၤ. ခးဝဲဒၣ်ကျိဖးဒိၣ်ဘၣ်ဆၣ်န့ၣ် ပဝဲဒၣ်တၢ်ပၢဆှၢကရၢတပၤန့ၣ် တၢ်ဘၣ်ဒိဘၣ်ထံးတအိၣ်ဝဲနီတဂၤဘၣ်ဒီး ဂုၤက့ၤဝဲလီၢ်ခံန့ၢ်ဝဲဂ့ၤဂ့ၤဘၣ်ဘၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. မ့ၢ်လၢတၢ်ဒုးကစီၣ်လၢသုးက့လွံၢ်တကပၤနီၤ, သုးက့လွံၢ်ဒီးတလၢၤကီၢ်စဲၣ် တၢ်ကစီၣ်ပာ်ဖျါတဘိနီၤ. ဒီးယကစးတဲဒၣ်လၢ တီအူနီၤ, တဲဝဲတီအူကီၢ်ဆၣ်အကအိၣ်ပူၤန့ၣ် မ့ၢ်ဝဲဒၣ်လၢအိၣ်တွ့သဝီနီၤ, ဒီးကၠွဲပှဲသဝီဒီး တီအူအဝ့ၢ်ပူၤလီၤမးနီၤ, ဒီးထၣ်တပ့ၤသဝီ, သဝီ တၢ်လီၢ်လွံၢ်တီၤန့ၣ် ဒုၣ်ဒါသုးမီၤစိရိၤန့ၣ် နုာ်လီၤလၢပှၤဟံၣ်ပှၤဃီပူၤလီၤဒီး ဖီၣ်ဝဲဒၣ်ပှၤသးစၢ်ဖိသ့ၣ်တဖၣ်န့ၣ် မၢဝဲတၢ်ကဲသုးမး တၢ်ကစီၣ်ပာ်ဖျါနီၤ. ပကိကီၢ်ဒိၣ်လၢတီအူကီၢ်ဆၣ်ဖဲအိၣ်တွ့ကၠွဲပှဲတီအူနီၤ, ဒီးထီတထူၣ်သဝီသ့ၣ်တဖၣ်န့ၣ် ဒုၣ်ဒါသုးမီၤစိရိၤန့ၣ် နုာ်လီၤဖီၣ်ဝဲဒၣ် ဒူဖိသဝီဖိလၢအဟံၣ်ပူၤဃီပူၤနီၤ, တဘျီဖီၣ်ဝဲလၢမၢပတၢ်ကဲသုးန့ၣ်လီၤနီၤ. တၢ်လၢအပူၤတ့ၢ်ကွံာ်န့ၣ် စးထီၣ်လၢအမၤထီၣ်ဝဲဒၣ်သုးတၢ်သိၣ်တၢ်သီန့ၣ် မၢပဟဲကဲသုး ဘၣ်ဆၣ်န့ၣ် ပှၤဒူဖိသဝီဖိလၢကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ် ကဲသုးတဘူၣ်လီၤန့ၣ် အဝဲသ့ၣ်တဟးထီၣ်တၢ်ချၢဃံဘၣ် တနီၤနီၤန့ၣ် စံၣ်ပူၤဖျဲးဝံသးမးနီၤ. ကန့ၣ်အသိးန့ၣ် ခဲအံၤန့ၣ် အသုးန့ၣ်တန့ၢ်လၢၤဘၣ်ခီန့ၣ် နုာ်လီၤတဘျီတဘူၣ်န့ၣ် ဖီၣ်ဝဲဒၣ် ပှၤသးစၢ်ဖိန့ၣ်လီၤနီၤ. ဒီးဖီၣ်ပှၤသ့ၣ်တဖၣ်န့ၣ် ပှၤမ့ၢ်ဟ့ၣ်လီၤဒီးကျိၣ်ဒီးစ့ဃီန့ၣ် ပျဲက့ၤဝဲဒၣ်, ပှၤမ့ၢ်ဟ့ၣ်လီၤဒီးကျိၣ်စ့တန့ၢ်ဘၣ်သ့ၣ်တဖၣ်န့ၣ်ဒီး ဖီၣ်ဝဲဒီးမၢတၢ်ကဲသုးန့ၣ်လီၤနီၤ. ဒီးတကးဒံးဘၣ်တဲဝဲဒၣ် မ့ၢ်တအဲၣ်ဒိးပှၤနုာ်လီၤဖီၣ်ပှၤလၢသဝီလၢအပာ်ဖျါမူတဘီလွံၢ်ဖျၢၣ်န့ၣ်မးနီၤ, အဝဲဒၣ် မ့ၢ်တအဲၣ်ဒိးလၢပှၤနုာ်လီၤဖီၣ်န့ၣ်ဒၣ် တလါန့ၣ် ဟ့ၣ်လီၤ မၢဟ့ၣ်လီၤဝဲဒၣ်သဝီတဖျၢၣ်န့ၣ် ပှၤလဲၤကဲသုးန့ၣ် အဂၤ 10 တုၤလၢ ယဲၢ်ဂၤတုၤလၢအဂၤ 10 မး ကိးလါဒဲးဒၣ်, ဘၣ်ဟ့ၣ်လီၤကိးလါဒဲးလီၤနီၤ, ဟ့ၣ်လီၤတဘျီန့ၣ်ဝံၤမး တလါဟ့ၣ်လီၤယဲၢ်ဂၤ တလါယဲၢ်ဂၤန့ၣ် နဟ့ၣ်လီၤဒီနံၣ်လီၤ နဃုဂၤဝဲဒၣ်ပှၤသးစၢ်ဖိလၢဒူသဝီပူၤဘၣ်လဲၣ်နီၤ. နမ့ၢ်ဟ့ၣ်လီၤတၢ်ပှၤယဲ နမ့ၢ်ဟးလူၤဖီၣ်ဒီးပှၤ သဝီသဝံၣ်သပှၢ်တဂၤန့ၣ် ပှၤကမၤထီၣ်န့ၣ် ပှၤကဖီၣ်ဒီး ပှၤခးသံဒီးယါန့ၣ်အဃိန့ၣ် အိၣ်လၢအကစၢ်ဘၣ်ဟဲဖီၣ်န့ၣ် မ့ၢ်ဖီၣ်ဒီးပှၤမ့ၢ်နုာ်လီၤချုးအီၤ ပှၤမ့ၢ်ချုးအီၤဒီး မ့ၢ်ခးဘၣ်ဒီးခးသံအီၤန့ၣ်မးနီၤ. အဝဲန့ၣ်တၢ်ကစီၣ်ပာ်လီၤယဲနီၤ. ဒီးပှၤလၢပှၤသးစၢ်ဖိလၢသ့ၣ်တဖၣ်လၢ အကဘၣ်ကဲသုးကဲသ့ၣ်တဖၣ်န့ၣ်ဧါ ပှၤတနီၤနီၤန့ၣ် အဝဲဒၣ် ခီပညီအကကဲသုးန့ၣ် အဝဲဒၣ် အက့ၢ်အဂီၤတပှဲၤဘၣ်ဆၣ်နာ်က့န့ၣ်ဧါ တနီၤနီၤန့ၣ် ဘၣ်ဃးလၢကသံၣ်စ့လဲၣ်မးမးနီၤ, အကသံၣ်လဲၣ်မးဟ့ၣ်လီၤတလၢပှဲၤဘၣ်ဆၣ်နာ်က့န့ၣ် တၢ်မ့မ့ၢ်သးစၢ်ဖိန့ၣ် ဖီၣ်အီၤခဲလၢာ်နီၤ ခဲအံၤနီၤ. ဖီၣ်ဝဲဒီးတၢ်ကဲမနုၤသ့ၣ်တဖၣ်န့ၣ် ကဘၣ်ယူၢ်ဒီးက့ယဲနီၤ. အဝဲန့ၣ်ကဲဝဲတၢ်ကီတၢ်ခဲဖးဒိၣ်တမံၤနီၤ လၢဝဲဒၣ်တီအူကီၢ်ဆၣ်ကိပူၤနီၤ လီၢ်ကဝီၤတၢ်လီၢ်ယဲၢ်တီၤနီၤ သဝီလွံၢ်ဖျၢၣ်မးနီၤ ပၣ်ဃုာ်ဒီးတီအူဝ့ၢ်ခဲလၢာ်ဘၣ်ဒီးနီၤ. ကန့ၣ်အသိး အသုးမုၢ်သံၣ်ဘိဒိၣ်လီၤဝဲန့ၣ် ခဲန့ၣ် ဖီၣ်ဝဲဆူၣ်လၢဝဲသုးန့ၣ် တၢ်ကစီၣ်န့ၣ်အိၣ်ဝဲ ဒိၣ်ဒိၣ်ထၢမးနီၤ. လၢစကဲမကွ့လၢနပၤန့ၣ် ဖီၣ်ဝဲခဲလၢာ်ကလီၤနီၤ. ဖီၣ်ဝဲဒၣ် တကးဒံးဘၣ်လၢသုးလီၢ်လံၤသ့ၣ်တဖၣ်န့ၣ် တခိၣ်န့ၣ်ဃ့ဝဲမးနီၤ. ဃ့ဝဲမ့ၢ်ဟးက့ၤမၤ ဟးက့ၤမၤက့ၤမူဒါဘၣ်ဆၣ်နာ်က့ ပှၤဟးက့ၤဘၣ်မးနီၤ. ဘျီခဲအံၤန့ၣ် လူၤဖီၣ်ဝဲခဲလၢာ်လီၤနီၤ. သုးလီၢ်လံၤသ့ၣ်တဖၣ်န့ၣ် စစ်မှုထမ်းဟောင်းသ့ၣ်တဖၣ်န့ၣ် စစ်မှုထမ်းဟောင်း တုၤလၢနံၣ် 60 ဘျဲၣ် 70 န့ၣ် ဖီၣ်ဝဲကၠီနီၤ. အဝဲသ့ၣ်ခါန့ၣ် လိၣ်ဘၣ်ဝဲသုးကၠီဃီန့ၣ် မၤဝဲဒၣ် မၤန့ၢ်ဆူၣ်ဝဲဒၣ် ပဝဲဒၣ်ကမျၢၢ်ထံဖိကီၢ်ဖိဒူဖိသဝီဖိသ့ၣ်တဖၣ်နီၤ. အဝဲဒၣ်ဖီၣ်န့ၢ်ဆူၣ်ဝဲဒၣ်န့ၣ်လီၤနီၤ. ဒီးယကတဲပၠးတၢ်လၢ သုးက့ခံဝံၤလံနီၤ. ဒီး သုးက့ဃုနီၤ. သုးက့ဃုန့ၣ် ဖဲမဟါတနံၤန့ၣ် တနံၤညါလီၤနီၤ. ကဘီယူၤန့ၣ် ဟဲခးလီၤတၢ်ကံကံကဲကဲ လၢအဝဲဒၣ်လိၣ်ၡါသဝီဒီး အနါကွ့သဝီနီၤ တၢ်ကစီၣ်ပာ်ဖျါဝဲနီၤ. တဲဝဲဒၣ် KNU ကညီဒီကလုာ်စၢဖှိၣ်ကရၢ သုးက့ဃုပၢပြးလီၢ်ကဝီၤ ဒူပျၤယၤကီၢ်ရ့ၣ်နီၤ, ဖဲဝ့ၢ်ရ့ၣ်ကီၢ်ဆၣ် အနါကွ့ဒီး လိၣ်ၡါသဝီခံဖျၢၣ်နီၤ ဒုၣ်ဒါသုးမီၤစိရိၤန့ၣ် ဒ်သိးလၢ တၢ်လီၢ်တတီၤန့ၣ်အိၣ်ဒီးအဘျုးအကီၢ်သူးကလဲာ်မးနီၤ, တလီၤဝဲဘၣ်အဂီၢ်န့ၣ် စးထီၣ်ဖဲလါအီကူး 19 သီ ဖဲမဟါတနံၤန့ၣ်နီၤ, ဒီးတနံၤညါန့ၣ် အကဘီယူၤဒုးသုးသ့ၣ်တဖၣ်န့ၣ် ဟဲခးလီၤတၢ်အိၣ်ဝဲဒၣ် ပြင်းပြင်းထန်ထန်မးနီၤ, အပြင်းအထန် ဆူၣ်ဆူၣ်ကလဲာ်န့ၣ်လီၤနီၤ. စးထီၣ်လၢလါအီကူး 5 သီလံနီၤ, ဒုၣ်ဒါသုးမီၤစိရိၤအသုးကလၢၤသ့ၣ်တဖၣ်န့ၣ် သိးလၢအတၢ်တလီၤဝဲအဂီၢ်န့ၣ် သူဝဲဒၣ်ကဘီယူၤဒုးသုးသ့ၣ်တဖၣ်န့ၣ် ဟဲဆှၢဝဲဒၣ်တၢ်အီၣ်တၢ်အီနီၤ, ဟဲဆှၢဝဲဒၣ်ကျိချံပှၤသၣ်နီၤ, ဟဲဆှၢဝဲဒၣ်လၢကဘီယူၤအိၣ်ဝဲဒၣ်န့ၣ်လီၤနီၤ. ဒီးကဘီယူၤန့ၣ် ဟဲခးလီၤဝဲဒၣ်လၢ တၢ်လီၢ်ဖဲန့ၣ်ဟီၣ်ကဝီၤသ့ၣ်တဖၣ်နီၤ, လၢဝဲဒၣ်စခန်းအိၣ်အခိၣ်ဃၢၤသ့ၣ်တဖၣ်န့ၣ် ဟဲခးလီၤတၢ်ဒီးကဘီယူၤ ဆူၣ်ဆူၣ်ကလဲာ်န့ၣ်လီၤနီၤ. ဖဲမဟါတနံၤန့ၣ် ခးဝဲဒီတနံၤလီၤဒၣ်, ကဘီယူၤန့ၣ် ဟဲခးဝဲ ဟဲဝဲဒၣ် ဟဲဝံၤက့ၤလီၤမးနီၤ, ဟဲဝဲဒၣ် ဟဲဝဲဝံၤက့ၤ အဝဲဒၣ်အဘျီအါမးလံနီၤ. ဒီးကျိဖးဒိၣ်န့ၣ် ခးကၠိကလီၤဝဲတၢ်က့စ့ၢ်ကီးန့ၣ်လီၤနီၤ. ခးဝဲဒၣ်တဘျီန့ၣ်ဃီန့ၣ် ဘၣ်ဒီးတၢ်ဘၣ်ဒိဘၣ်ထံးန့ၣ် ကအိၣ်ဒၣ်ဃီနီၤ, တၢ်မ့ၢ်တၢ်တသ့ၣ်ညါဒံးဘၣ်, မဟါတနံၤန့ၣ်တနံၤညါမးနီၤ. ကန့ၣ်အသိးန့ၣ် ကျိဆၣ်မ့ၣ်ပိၢ်လီၤတဲာ်ဝဲန့ၣ် သီၣ်ဒိၣ်မးတဒၣ်, ကခးလၢပီ 500 မ့ၣ်ပိၢ်အံၤနီၤ. ကန့ၣ်အသိးန့ၣ် တၢ်အိၣ်သးဖဲန့ၣ် တၢ်သုးက့ဃုလီၢ်ကဝီၤဖဲ အသုးကလၢၤလၢကိးဘံၣ်အကိသုးကလၢၤတဖျၢၣ်န့ၣ် အိၣ်ဝဲဒၣ်လၢ ဃိၣ်သၢဖျၢၣ်ဒီး ဖယါသိ သးဖျုစ့မးနီၤ, ဃိၣ်သၢဖျၢၣ်ဒီးအဝဲဒၣ်သရိာ်ဝါကျဲမုၢ်ဖီခိၣ်မးနီၤ, အတၢ်စခန်းဖျၢၣ်န့ၣ် အတၢ်ရ့ကံလၢအဂီၢ်ဖးဒိၣ်ညါကန့ၣ်အဃိန့ၣ် ဒ်သိးလၢစခန်းတလီၤအဂီၢ်န့ၣ် ခဲန့ၣ် ခီၣ်ဆၢဝဲဒၣ်သူဝဲလၢကဘီယူၤအစ့ၢ်ကီးသ့ၣ်တဖၣ်နီၤ, ဟဲခးလီၤတၢ်တဘိယူၢ်ဃီန့ၣ်လီၤနီၤ. ခးဝဲတဘိယူၢ်ဃီန့ၣ် ဖဲတနံၤညါ မဟါတနံၤညါန့ၣ် ခးဝဲဒၣ်အါမးနီၤ, ကန့ၣ်အဃိန့ၣ် တၢ်ကစီၣ်ပာ်ဖျါထးထီၣ်ဝဲနီၤ. တဲဝဲဒၣ် ဒုၣ်ဒါသုးမီၤစိရိၤသူဝဲဒၣ်ကဘီယူၤဒုးသုးမၤဝဲဒၣ်ဆူၣ်ဆူၣ်ကလဲာ်အဃိန့ၣ်နီၤ, ဖဲအနါကွ့သဝီ လိၡါသဝီ တကးဒံးဘၣ်လၢတညံၣ်ဒီး ကၠီၣ်ဘလူ ဒီးသံပရာ သဝီသ့ၣ်တဖၣ်အခိၣ်ဃၢၤန့ၣ် ကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ် ဘၣ်ဃ့ၢ်ထီၣ်တဟးဒီးဝဲတဘျီန့ၣ်လီၤနီၤ. ကဘီယူၤခးလီၤနဘူၣ်န့ၣ် ဘၣ်စံၣ်လီၤနီၤ. ဒီးစခါဖျၢၣ်န့ၣ် တၢ်ဘံၣ်အီစခါန့ၣ် ကဖးဒိၣ်နီၤ. တၢ်လၢဘံၣ်အီစခါန့ၣ် ပတဲမး ထီၣ်သ့န့ၣ်ကီက့ၤနီၤ. လၢဖၣ်ပူၣ်တကပၤန့ၣ် ပှၤသ့န့ၢ်လၢကၠီလၢဝ့ၢ်မတၤလၢန့ၣ် အိၣ်ဒီးကဘံၣ်အီကိစခါဒီး အသုးကလၢၤန့ၣ် အိၣ်ဒီး ခံဖျၢၣ်န့ၣ် သုးကလၢၤခံဖျၢၣ်န့ၣ် အဝဲတဖျၢၣ်န့ၣ် ပှၤသ့န့ၢ်လံမးနီၤ. တဲဝဲ သိလ့တ့ၢ်န့ၣ် ပှၤသ့န့ၢ်အိၣ်ဒီး သိလ့သိညၣ်လီၤနီၤ. သိလ့စဲး, သိလ့စဲးဒီးအဝဲဒၣ် အဘံၣ်ဟးန့ၣ်လီၤ. နာ်က့လၢန့ၣ်ပှၤန့ၣ် ပှၤထီၣ်သ့န့ၣ် အိၣ်ဒီးလီၤထဲန့ၣ်လီၤန့ၣ် အဝဲဒၣ် အကန့ၢ်လီၤမးနီၤ. ပှၤထီၣ်ဒူၣ်ဘၣ်နာ်က့န့ၣ် ပှၤကဝီၤထံဃၣ်လီၤန့ၣ် ပျဲဟးထီၣ်တၢ်ချၢခံဘၣ်န့ၣ် ပအိၣ်ဖဲန့ၣ်ကဘၣ် ဒုးအီၣ်သံသးလၢမ့ၢ်ဖဲန့ၣ်မးနီၤ. အဝဲဒၣ်တၢ်အီၣ်တီမ့ၢ်တအိၣ်ဘၣ်, အတၢ်အီၣ်တီမ့ၢ်ဘၣ်ဆၣ်နာ်က့န့ၣ် အိၣ်ယၤဒၢယုၢ်န့ၣ် ကသံၣ်ကပၢ်မ့ၢ်တအိၣ်ဘၣ်န့ၣ် ပှၤကညီဒီးဘၣ်ဆိၣ်က့ဆိၣ်ဘီယဲနီၤ. နာ်က့အိၣ်ဖဲန့ၣ် ကအိၣ်ဝဲဒၣ်ဟံၣ်ဖိဃီဖိဒီးအဖိအမါန့ၣ်ခဲလၢာ်ဘၣ်ဒီး ကအိၣ်ဒံးကဖးအါက့ၤဘၣ်ဒီးနီၤ. မ့ၢ်လၢဖၣ်ပူၣ်ဘံၣ်ဟးပၤန့ၣ် ဘၣ်ဃးလၢသုးက့ဃုဘံၣ်ဟးပၤဒီး ဘၣ်ဒီးပှၤတထီၣ်န့ၣ် ပှၤတထီၣ်သ့ဒံးဘၣ် သ့ၣ်ညါလၢပှၤကဟဲကဝီၤထံဃၣ် ပှၤကဟဲကကၠီယဲန့ၣ်နီၤ. အိၣ်ဝဲတဘူၣ်လၢၤဘၣ်န့ၣ် ဃ့ဝဲကဘီယူၤ စ့ၢ်ကီးန့ၣ် ဟဲခးတၢ် အဝဲဒၣ်တဘိယူၣ်ဃီလီၤနီၤ. မ့မ့ၢ်လၢဖၣ်ပူၣ်တပၤန့ၣ် တၢ်ဒုးမ့ၢ်ကဲထီၣ်မးနီၤ, တၢ်ဒုးမ့ၢ်တကဲထီၣ်မးန့ၣ် အဝဲတဟဲခးဘၣ်. တၢ်ဒုးမ့ၢ်ကဲထီၣ်ထံဂီၤန့ၣ် ကဘီယူၤဟဲတုၤဒံးဒီး ကဘီယူၤန့ၣ်မ့ၢ်တဘ့ၣ်လၢၤဘၣ်နီၤ, သၢဘ့ၣ်လွံၢ်ဘ့ၣ်ညါတဒၣ်. ကန့ၣ်အသိးန့ၣ် ပှၤထီၣ်ခးဒီး ပှၤမ့ၢ်ထီၣ်ဒီးပှၤဘၣ်ဒိယဲန့ၣ်အဃိန့ၣ် ပှၤအိၣ် ကကၠီကၠိဝဲယဲမးနီၤ. တၢ်ကစဲးတဲဒီးလၢ ဘၣ်ဃးတၢ်တခါအံၤ UN OCHA နီၤ, တုၤဝဲ UN OCHA ပှၤဘၣ်မူဘၣ်ဒါ ထံၣ်လိာ်အသးဒီးသုးကီၣ်ကးလၢ တၢ်မၤစၢၤပှၤဂ့ၢ်ဝီတၢ်လိၣ်ဘၣ်အဂီၢ်တဒၣ် ကီၢ်ပယီၤကမျၢၢ်ထံဖိကီၢ်ဖိ ပှၤဘၣ်ကီဘၣ်ခဲဖိတဖၣ်ကဒိးန့ၢ်ဝဲဒၣ် တၢ်ဒိၣ်သူၣ်ဒိၣ်သး, တၢ်ဒိၣ်သူၣ်ဒိၣ်သးနီၤ, တၢ်တိစၢၤမၤစၢၤအဂီၢ်ဒီး အပူၤကွံာ်လါအီကူး 19 သီအနံၤ အပူၤနီၤ, တၢ်ဒိၣ်သူၣ်ဒိၣ်သး တၢ်တိစၢၤမၤစၢၤဘီမုၢ်စၢဖှိၣ်ကရၢ UN OCHA ပှၤဘၣ်မူဘၣ်ဒါလဲၤထံၣ်လိာ်ဝဲအသးဒီးသုးကီၣ်ကးလၢ တၢ်မၤစၢၤပှၤဂ့ၢ်ဝီတၢ်လိၣ်ဘၣ်အဂီၢ်အဂ့ၢ်န့ၣ် သုးကီၣ်ကးအတၢ်ကစီၣ်သန့ပာ်ဖျါဝဲဒၣ်န့ၣ်လီၤ. လါအီကူး 19 သီအနံၤ ဖဲမဟါတံၢ်မးနီၤ, အလီၤဘၣ်ဝဲဒၣ်ဟီၣ်ခိၣ်ဒီဖျၢၣ်ပှၤဂ့ၢ်ဝီ တၢ်လိၣ်ဘၣ်အမုၢ်နံၤအသိးန့ၣ် UN OCHA ဟဲထံၣ်လိာ်သးဝဲဒၣ်ဒီး သုးကီၣ်ကးကတိၤ ကတိၤတၢၣ်ပီၣ်တဲသကိးဝဲဒၣ်တၢ်ဂ့ၢ်ဒ်အမ့ၢ် တဖုဒီးတဖုအဘၢၣ်စၢၤကဒိးန့ၢ်ဘၣ်တၢ်ဆဲးလီၤမံၤလၢ တၢ်ဘၣ်သးအလံာ်ဃံးဃၣ်အပူၤလၢ အဆိအချ့အဂ့ၢ်န့ၣ် ကမၤစၢၤဝဲဒၣ် UN OCHA မၤစၢၤဝဲဒၣ်နီၤ UN OCHA ကီၢ်ချၢပှၤမၤတၢ်ဖိလၢအကနုာ်လီၤကီၢ်ပယီၤအပူၤလၢ visa ဒီးနီၤ လၢ UN OCHA ဟ့ၣ်ပှၤမၤစၢၤပှၤဂ့ၢ်ဝီတၢ်လိၣ်ဘၣ်ကန့ၢ်အဂီၢ်န့ၣ် တၢၣ်ပီၣ်တဲသကိးဝဲဒၣ်အသိး တၢ်ကရၢကရိလၢအတမ့ၢ် တဘၣ်ဃးပဒိၣ်သ့ၣ်တဖၣ် ကဒိးန့ၢ်ဝဲလံာ်အုၣ်သးလၢ လံာ်အုၣ်သးလၢတၢ်ဂ့ၢ်စ့ၢ်ကီး တၢ်တၢၣ်ပီၣ်တဲသကိးဝဲအဂ့ၢ် သုးကီၣ်ကး ပၢတၢ်ကစီၣ်သန့နီၤ Myanmar Alert နီၤ ပာ်ဖျါဝဲဒၣ်ဖဲတနံၤအံၤ လါအီကူးအသီ 20 အံၤန့ၣ်လီၤ. ဘၣ်ဆၣ်နာ်က့န့ၣ် အဝဲလဲၤထံၣ်လိာ်သးဒီး အဝဲဒၣ် မီၤစိရိၤလၢဝဲဒၣ်တကပၤဃီန့ၣ် ပဝဲဒၣ်လၢပဝဲဒၣ်ပှၤကညီ ပှၤကွၢ်ထွဲ အံးထွဲကွၢ်ထွဲတၢ်လၢ တၢ်သ့ၣ်တဖၣ်န့ၣ် မ့ၢ်လၢ CI DKB မူဒါခိၣ်အခီန့ၣ် စီၤခဲလ့ၣ်နီၤ စံးဝဲဒၣ်ဃီန့ၣ် အတၢ်ကလဲၤထံၣ်လိာ်ကီးသးဒီးဝဲဒၣ် မင်းအောင်လှိုင် ခီန့ၣ် လၢမီၤစိရိၤပၤမးနီၤ အဒုးကျဲဝဲသ့ၣ်တဖၣ်နီၤ ဘၣ်ဆၣ်နာ်က့ဒုးကျဲဝဲခဲလၢာ်ဘၣ်မးနီၤ ဘၣ်ဆၣ်နာ်က့အလဲၤထံၣ်လိာ်သးတၢ်ဝဲန့ၣ်န့ၣ် ကလဲၤဟ့ၣ်တၢ်မၤစၢၤန့ၣ် မ့ၢ်လဲၤလၢမီၤစိရိၤပၤန့ၣ် ခီပညီန့ၣ် တၢ်မၤစၢၤန့ၣ် အမ့ၢ်ဟံးဝဲလီၤန့ၣ် အတဟ့ၣ်လီၤပှၤထံဖိလီၤဒ်လဲၣ်နီၤ အထဲအကစၢ်ကအီၣ်ဝဲမးတၢ်တလၢတပှဲၤဘၣ်နီၤ ကဟံးဝဲသိန့ၣ် အဝဲ ပဝဲဒၣ်လၢပှၤမူမနုၤလၢပဝဲဒၣ်ကညီတပၤန့ၣ် စံးဝဲဒ်န့ၣ်မးနီၤ အနီၢ်အမ့ၢ်တၢ်ဟီတခါန့ၣ် တၢ်မၤလၢ UN OCHA တပၤဒီး မ့ၢ်တလဲၤထံၣ်တၢ်လၢမီၤစိရိၤအပဒိၣ်ဘၣ်ဒီး အတၢ်တသ့ယဲဘၣ်နီၤ အဃ့အပှၤသ့ၣ်တဖၣ်မ့ၢ်နုာ်လီၤလၢကီၢ်ပယီၤပူၤဒီး ကဘၣ်လဲၤလၢကဘီယူၤမးနီၤ လဲၤကဘီယူၤဘၣ်န့ၣ် လဲၤခူသူၣ်ခူလၢသ့န့ၣ် မ့ၢ်မၤစၢၤလီၤန့ၣ် ကဘၣ်မၤစၢၤလၢကီၢ်ပယီၤဒီဘ့ၣ်အတိုင်းအတာမးနီၤ နမၤစၢၤထဲ ပဝဲတၢ်ပၢဆှၢကရူၢ်လၢကစၢၢ်အဝဲဒၣ်ပှၢ်ပူၤတပၤန့ၣ် တသ့ယဲဘၣ်ယဲန့ၣ်အဃိန့ၣ်ဒီး ကဘၣ်လဲၤဝဲမးနီၤ ဒီးကဘၣ်မၤစၢၤနပၤနီၤ လၢဝဲဒၣ်ကညီတပၤဒီး ကဟဲဝဲလၢထံဆၢကီၢ်ဆၢဒီး ကဘၣ်မၤစၢၤပၤနီၤယဲန့ၣ် မ့တမ့ၢ်ဘၣ်န့ၣ် အဝဲသ့ၣ်ဂၤန့ၣ် မၤဒၣ်ဝဲလၢအပူၤတ့ၢ်ကွံာ်န့ၣ် အါကိးလၢကီၢ်ကၠီၣ်တဲၣ်တကပၤဒီး လဲၤခီဖျိကီၢ်ကၠီၣ်တဲၣ် ကီၢ်ကၠီၣ်တဲၣ် လဲၤဟ့ၣ်လီၤလၢမၤဒၣ်မီၤစိရိၤလီၤမးနီၤ, အတဘူးတ့ၢ်န့ၣ် အတၢ်မၤစၢၤန့ၣ် လဲၤဒၣ်လၢမီၤစိရိၤပာ်ညါန့ၣ်ဃီန့ၣ်, ဝဲဒၣ်လၢ ပဝဲဒၣ်တၢ်ပၢဆှၢကရူၢ်လၢ ကညီကီၢ်စဲၣ်အပူၤလၢ ကလုာ်ဒူၣ်အကျါခဲလၢာ်မးနီၤ, တၢ်လဲၤမၤစၢၤန့ၣ် တလဲၤဝဲထဲန့ၣ်ဘၣ်မးနီၤ မ့ၢ်တဲန့ၣ်, ဒီးခဲအံၤဘျီ ကီၢ်ကၠီၣ်တဲၣ် အပဒိၣ်ကထီၣ်တလါသီတဖုန့ၣ်, ပှၤတဖုဒီး ဒ်သိးတၢ်ကစီၣ်ပာ်ဖျါအသိးဒီး ပှၤအါဂၤသ့ၣ်ညါအသိးန့ၣ် အမၤသကိးတၢ်ဒီးမီၤစိရိၤမးနီၤ, ကန့ၣ်အသိးန့ၣ် ပှၤတဖုမ့ၢ်ထီၣ်လီၤန့ၣ် အဝဲဒၣ်တၢ်ကမၤလီၤသးန့ၣ် ပတဲတဘၣ်ဘၣ်နီၤ, မ့မ့ၢ်လၢအပူၤတ့ၢ်ကွံာ် နာ်က့ ပဒိၣ်မ့တမ့ၢ်ဘၣ်ဆၣ်န့ၣ် လၢမ့ၢ်တဲလၢ ဖးကီၢ်ကြၢးမးနီၤ, ကီၢ်ကြၢးန့ၣ် ခဲန့ၣ်ကဲကဝဲလၢ People Party မးနီၤ, အဝဲဒၣ်သဝီဖိ အ party နာ်က့ အ party နာ်က့ဒီး အိၣ်ဒံးမးနီၤ, အမၤတၢ်မ့ၢ်တဘၣ်န့ၣ် အဝဲသ့ၣ်နာ်က့န့ၣ် ကဘၣ်ဂဲၤဆၢထၢၣ်ကတိၤတၢ်မးနီၤ, အပူၤတ့ၢ်ဝဲန့ၣ် အဝဲသ့ၣ်န့ၣ်တဲဝဲလံမး, တၢ်ခဲလၢာ်န့ၣ် ကဘၣ်လဲၤ ခီဖျိလၢ ပှၤကိးဂၤဒဲးမးနီၤ, လၢပတၢ်ပၢဆှၢကရူၢ်ဘၣ်န့ၣ် ကဘၣ်လဲၤခီဖျိဝဲ, အဝဲတဲထီၣ်ဝဲမးမးလီၤ မၤဃးလၢနတဲလၢ People Party လၢအထီၣ်သီခဲမးနီၤ တၢ်မၤခဲအံၤန့ၣ် တဲတသ့ဘၣ်နီၤ, အကဲထီၣ်ဒီးပဒိၣ်နာ်က့န့ၣ် အဝဲကတၢ်ပာ်သးကပာ်လီၤသး, အကမၤဝဲဒ်လဲၣ်, တၢ်မၤတမံၤတမံၤန့ၣ် အဝဲကမၤန့ၣ် ကဲလၢအကစၢ်ထံကီၢ်ကီးလီၤနီၤ, တၢ်တိစၢၤမၤစၢၤလၢပဝဲဒၣ်လၢ ပတၢ်ပၢဆှၢကရူၢ်န့ၣ် တအိၣ်ထဲန့ၣ်ဘၣ်, ပဝဲသ့ၣ်န့ၣ် ပကဘၣ်ဃုကျဲ ပကဘၣ်မၤလီၤမးနီၤ, တၢ်ခဲလၢာ်လိၣ်လၢစ့လဲၣ်, စ့မိၢ်န့ၣ် အကဲထီၣ်ကိးမံၤလီၤ, တဘၣ်တမံၤဘၣ်နီၤ, ပဃုလၢစ့ တၢ်မၤစၢၤမ့ၢ်အိၣ်န့ၣ်ဘၣ်လဲၣ် တၢ်သ့ၣ်တဖၣ်န့ၣ် လဲၤဝဲဖျိလဲၤဝဲသ့လီၤ, ဘၣ်တဲယလီၤနီၤ, ဒီးတၢ်ကစီၣ်ယကတဲလီၤပှဲၤလီၤမးနီၤ, နပှၤတဲလီၤဝဲဒၣ်အိၣ်ဒိၣ်ဒိၣ်ထီလံမးနီၤ, ပှၤတဲလၢ KIC န့ၣ် တဲလီၤက့ၤနီၤ, တဘျီ ယကစးတဲဘၣ်ဝဲ ဖဲန့ၣ်ဒ်သိးမီၤစိရိၤအတၢ်သံစရီနီၤ, အိၣ်ဖးအါညါနီၤ, တၢ်အိၣ်အါညါန့ၣ်အဃိဒီး ယကစးတဲဘၣ်ဝဲက့ၤမးနီၤ, ကဲဝဲဒၣ်ဒုးကစီၣ်ယတခါနီၤ, အစးထီၣ်ခီၣ်ထံးအါကတၢၢ်န့ၣ် မ့ၢ်လၢကချ့ၣ်ကီၢ်စဲၣ်ဖဲမိၢ်မီၢ်န့ၣ်မးနီၤ, တၢ်ကစီၣ်န့ၣ် ယတဲဝံၤလံမးနီၤ, ဖဲယတဲခါန့ၣ် အိၣ်လၢပှၤထီၣ်သ့န့ၢ်ဝဲဒၣ်အသုးကလၢၤတဖျၢၣ်န့ၣ် အ ဗျူဟာ သုးကလၢၤနီၤ, 437, 473 နီၤ, အသုးကလၢၤန့ၣ် တၢ် နီၣ်ဂံၢ်မ့ၢ် 4373 နီၤ, တၢ်ထီၣ်သ့န့ၢ်ဝဲဒၣ်အသုးကလၢၤတဖျၢၣ်န့ၣ် ဒုးအသုးမီၤစိရိၤန့ၣ် သံဝဲဒၣ်ဂၤ 200 ဖျၢၣ်နီၤ, ဘၣ်ဆၣ်န့ၣ် ပာ်ဖျါဖဲန့ၣ် အဂၤ 200 နီၤ, တၢ်သံန့ၣ်ဂၤ 200 ဖျၢၣ်နီၤ, တၢ်စုကဝဲၤန့ၣ် ပှၤန့ၢ်တစှၤဘၣ်, ပှၤန့ၢ်ဃုာ်ဒီး ထဲကါတခိၣ်နီၤ, တၢ်စုကဝဲၤဒီးပှၤသံ 200 ဖျၢၣ်ဘျီဒံးဒီး ကျိဒံးဒီး အခိၣ် 200 ထီၣ်ဘၣ်နီၤ, အန့ၢ်ထဲကါန့ၣ် န့ၢ်ဝဲဒၣ်လၢအဟဲဝဲဒၣ်စ့ၢ်ကီးမးနီၤ, အဟဲဝဲစ့ၢ်ကီးန့ၣ်ဒီး ပှၤခးဖၠးလၢကျဲန့ၣ် သံလၢတၢ်စ့ၢ်ကီးန့ၣ် နဟဲန့ၣ် နအိၣ်ခးလၢစ့ၢ်ကီးန့ၣ် တၢ်လၢစ့ၢ်ကီးနကိးခါန့ၣ် ခးမုၢ်ဒိၣ်န့ၣ် နထီၣ်သ့တၢ်လီၤဒံးမးနီၤ, ယလါၡိမးအဃိန့ၣ် ပှၤထီၣ်သ့ဝဲ ဒီးပှၤအစ့ၢ်ကီးဟဲန့ၣ် ပှၤခးဝဲန့ၣ် တရ့ၣ်သၢရ့ၣ်န့ၣ် ပျၢ်န့ၣ်အဃိန့ၣ် အတၢ်န့ၣ်ကသံအါလၢအစ့ၢ်ကီးန့ၣ်ဘၣ်ဒီး ပှၤထီၣ်သ့ဝဲစခါန့ၣ်တဖျၢၣ်နီၤ, ဒီးမါတလ့ကီၢ်လၢငၢၣ်နာ်က့န့ၣ် သံဝဲ 17 ဂၤနီၤ, ဖီၣ်သမူန့ၢ်ဒီးနွံဂၤ, မါတလ့ကီၢ်လၢတီၤသးကီၢ်ဆၣ်ပူၤန့ၣ် သံတဂၤန့ၣ် အဝဲန့ၣ် ကဘၣ်မ့ၢ်လၢ အဝဲဒၣ် အဒလးလၢသဝီသးပှၢ်သ့ၣ်တဖၣ်လီၤတံၢ်ကျါနီၤ, မကွ့ကီၢ်လၢနၢ်မါကီၢ်ဆၣ်သံဝဲတဂၤနီၤ, မကွ့ကီၢ်လၢပခိၣ်ကူကီၢ်ဆၣ်ပူၤန့ၣ် သံဝဲဃုဂၤ, တနီသရံၣ်ကီၢ်လၢလီလိကီၢ်ဆၣ်ပူၤန့ၣ် ဟဲပာ်လီၤတၢ်စုကဝဲၤတဂၤ အဝဲဒၣ်သုးက့လွံၢ်ဖဲလီလိန့ၣ် ပဟဲပာ်လီၤတၢ်စုကဝဲၤ တၢ်ကစီၣ်န့ၣ်ဘၣ်ဒီးအိၣ်ဝဲန့ၣ် မ့ၢ်ယတဲလံတဲသ့ၣ်ညါတဘၣ်နီၤ, ဘၣ်ဒီးတဲဝံၤလံနီၤ, ဖဲဆီကီၢ်စဲၣ်ဖလါန့ၣ်အက့န့ၣ် ပာ်လီၤတၢ်စုကဝဲၤတဂၤနီၤ, ဒီးလၢပကိကီၢ်ဒိလၢ အိၣ်ဖိကီၢ်ဆၣ်ပူၤန့ၣ် သံဝဲတဂၤ, တၢ်ကစီၣ်ပာ်ဖျါနီၤ, ခဲလၢာ်န့ၣ် မဟါတနံၤန့ၣ် အတၢ်သံစရီပာ်ဖျါအိၣ်ဒၣ် 228 ဂၤမးနီၤ, တၢ် 228 ဂၤဒီး ဖဲအဝဲဒၣ် ကချ့ၣ်ကီၢ်စဲၣ်တၢ်ဒိးန့ၣ် ပာ်ဖျါ 200 လံမး, အနီၢ်နီၢ်တၢ်ကစီၣ်န့ၣ် ကွဲးလၢ 200 ဘျဲၣ်အတၢ်သံန့ၣ် တစှၤဘၣ်နီၤ. ဒီး ဝဲဒၣ်လၢတၢ်ပၢဆှၢကရူၢ်လၢ ERO ဒီး PDF တကပၤန့ၣ် လုၢ်ထီၣ်သးသမူထံပှၤကလုာ်အဂီၢ် တအိၣ်ဝဲနီတဂၤဘၣ်နီၤ, မ့ၢ်တၢ်ကစီၣ်မုာ်န့ၣ်လီၤနီၤ. ဒီးတၢ်ကစီၣ်ခဲလၢာ်တဟါညါအိၣ်ပှဲၤလီၤ. စံးဘျုးဘၣ်က့ၤမိၢ်ပၢ်သရၣ်သမါလၢကွၢ်ယတၢ်ကစီၣ် အိၣ်ဆူၣ်လီၤကီ မၤန့ၢ်အီၤကဲပဒုၣ်ပဒါကိးဂၤဒဲးတက့ၢ်. တၢ်ဘျုးလီၤ, တၢ်ဘျုး.